စၢ်ဧၢ, ဆိၣ်ဂ့ၤဘၣ်, တၢ်အီၣ်တက့ၢ်, လၢခရံာ်မံၤ, ကဲနၤလီၤ, အၤမ့ၣ်, အီ, ရိရိအီၣ်ဒံး, မ့ၢ်ကွၢ်ဒံးက့ၤက့ၤ, အီ, ကိးပသူ ကိးပသူ နဟါလၢကိးပသူ, ဒ်ဒ်အမူဟဲပှဲၤကၢ No, press, press. Okay, your birthday? Your birthday? No, it's not my birthday. ဟဲပၢ်ကီမး ဟဲပၢ်, နတဟဲပူၤအကါအံၤ, ဟဲပူၤန့ၣ်မ့ၢ်ဆီဒံၣ်ဆီနၢ်, ပထိၣ်ဒံၣ်ဘၣ်, ပထိၣ်ဒံၣ်ဝါဖးလ့ အဝဲဘၣ်ဒၣ်, ဝါနီၢ်ဒံးစၢ်လံ, ဝါဒၣ်ပထိၣ်လံ, ဆံးအီၤဒီး ဆံးအီၤဒီး ကဲက့ၤ, ကဲက့ၤ, ကဲက့ၤအဝံၤဧါ, အိ ယန့ၣ်, လၢရိမံၤ, ဝ့ၢ် မိၢ်ဖိခွါဒၣ် မိၢ်ထွဲအံၤညါ, ရိရိ, အဝံၤအမိၢ်ဒၣ်, ဘၣ်လဲၤတၢ်မၤဟဲက့ၤ, က့က့, You are so cute, က့က့, You are so cute. ကွၢ်လၢဘျး, မ့ၢ်တဲမိၢ်ယါလဲၣ်, ကွၢ်လၢအီၣ်မး, ယဘၣ်တဲဝံၤလီၤ ဟဲအီၣ်စၢၤပတၢ်ဧၢ, တၢ်ဝံၤညါဖးဒိၣ်အံၤဖိတဂၤယဲၢ် နီၢ်လဲၤပှဲၤလိၣ်လံလဲၣ်, နီၢ်လဲၤပှဲၤလိၣ်လဲၣ်, Friday ဟဲက့ၤမိၢ်မိၢ်ဟဲအီၣ်စၢၤနၤနီၤ, Friday န့ၣ် မိၢ်မိၢ်ဟဲမၢလီၤန့ၢ်နၤနီၤ, နိဝဲလဲၣ်, လံတခါတအီၣ်လၢၤဝဲလဲၣ် တအီၣ်ဒံးဝဲဒံး အီၣ်လံဟီလဲၤသၢလိၣ်လံ နဝဲသၢလိၣ်ဖးဒိၣ်ဒီး, တၢ်တလိၣ်တလိၣ်နဲသိးနခိၣ်သၣ်ဃံန့ၣ်, အိၣ်ဒီးအမိၢ်ဒိၣ်န့ၣ်, ဝါ ကၠိဖံ, လ့ဒူ, လ့ဒူ, ဝါ Romeo. ကဘိးဘၣ်, အလဲၤမၤလဲၤခးဒၣ်ယီၢ်ဒၣ် ခီၣ်ထံးဘၣ်ကၠီလီၤနီၤ, လၢန့ၣ်ညါဒၣ်လဲၤမၢလီၤကၠီလၢန့ၣ် ကဲကဲ say hi ကဲကဲ, ကဲကဲ, လဲၤမၢလီၤလၢသီတခါလီၤလံန့ၣ်, အီၣ်ဒၣ်မုၢ်ကလၢၤဒီဒူၣ်လံန့ၣ်, ဆံၣ်ဒီးလၢအီၣ်ဝံၤဆံၣ်လၢန့ၣ်ခါန့ၣ် ဆံၣ် ဘၣ်ပှၤစၢၤဘိးဘၣ်လံ, ဘိးဘၣ် ဘိးဘၣ် တဒါဘိးဘၣ်, ယဲဘိးဘၣ်ဒါကၠီ, ကၠီမ့ၢ်ကၠီ, လၢနနီၢ်နီၢ်ဘိးဘၣ်ယဲ နနီၢ်မၤမ့ၢ်ချ့ယၢ, အတဝံၤဒံးဘၣ်, နၢ်ခုနတၢ်မၤမ့ၢ်ကွၢ်ဒံး, ပဝါ, ကၠီတဂၤတခါလၢ ဖျီဒါနတဟဲပာ်လၢမၤမၤန့ၣ် ယဲ, အဒါဘၢမး, အီၣ်မူန, အမ့ၢ်တတွၢ်ဘၣ်တထံၣ်မး, တဒါကု